ဟါလၢအဂ့ၤ တမူတကိး ပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, တဟါညါအံၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတစဲးဖိ လၢအဲၣ်ဒိးဟဲတဲ ဒုးသ့ၣ်ညါဘိးဘၣ်သ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်, ဒီးဘၣ်ဃးဒီးအဝဲ သီခါလၢကီၢ်ပယီၤတဂၤ ပကိးလၢသီခါဝံရသူ, အဝဲဒၣ်မ့ၢ်သီခါမံၤဒိၣ်တဂၤ အဂ့ၢ်အကျိၤန့ၣ် မၤသးဒ်လဲၣ်န့ၣ် ယဟံးန့ၢ်ဝဲဒၣ်ဖဲ ဘီကီးငါလါ အဝဲဒၣ်ကွဲးလီၤဝဲဒၣ်အဂ့ၢ်ဖုၣ်ကိာ်ဖိဒ်အံၤ တဲဝဲဒၣ်, ဖဲလါထီၣ် 8 သီ 9 2018 န့ၣ် ပကိးဝဲဒၣ် social media တခါ ပကိးလၢ VK, VK န့ၣ် တၢ်ကတိၤအလၢပှဲၤန့ၣ် ကိးဝဲဒၣ် VKontakte, VKontakte block သီခါဝံရသူတစိဖိ တဲဝဲဒၣ် VKontakte န့ၣ် အဝဲဒၣ်မ့ၢ်ဝဲဒၣ် Russia အ social media လၢအမံၤဟူ, ဒီးဘၣ်တၢ်သူအီၤအါမးလၢ Russia အကီၢ်, ပကိးတၢ်ကတိၤလၢအဖုၣ်ဖုၣ်န့ၣ် ပကိးလၢ VK လီၤနီၤ. VK န့ၣ် မၤသးဒ်သိးဒီး Facebook တဲဝဲဒၣ် V လၢ Russia အကျိာ်န့ၣ် ဖးသီၣ်ဝဲဒၣ်လၢ V, V, အခီပညီလၢကလီၤဝါကျိာ်ဃီန့ၣ် in, I N, in, V န့ၣ် အခီပညီလၢ in လၢကလီၤဝါကျိာ်, မ့မ့ၢ်လၢ Kontakte န့ၣ် Kontakte န့ၣ် အခီပညီမ့ၢ်ဝဲဒၣ်လၢအဲကလံးကျိာ်န့ၣ် လၢ contact, ပာ်ဖှိၣ်ခဲလၢာ်န့ၣ် ပကိးဝဲဒၣ်လၢ in contact လၢအဲကလံးကျိာ်, ဘၣ်ဆၣ်သနာ်က့ဒီး မ့မ့ၢ်လၢ Russia ကျိာ်ဃီန့ၣ် ကိးဝဲဒၣ်လၢ VKontakte, အခီပညီန့ၣ် တဲဝဲဒၣ်မ့ၢ်တၢ်ဆဲးကျိးဘျးစဲးန့ၣ်လီၤ လၢပှၤကညီကျိာ်, ဒီး VK န့ၣ် တူၢ်လိာ်တၢ်အကျိာ်ခဲလၢာ်န့ၣ် အမျိုး 70 အကျိာ်ညါ, အဃိန့ၣ် တဲဝဲဒၣ်တလီၤဆီဒီး Facebook ဘၣ်, ဘၣ်ဆၣ်လၢ VK န့ၣ် တဲဝဲဒၣ် VK အပူၤန့ၣ် ဘၣ်တခါခါ တဲဝဲဒၣ် အဝဲအိၣ်ဒီးတၢ်ဘံၣ်တၢ်ဘၢအါန့ၢ်ဒံး Facebook ဒံးအီၤ တၢ်လၢ VK န့ၣ် အဂ့ၢ်အကျိၤ နဂ့ၢ်နကျိၤလၢ VK အပူၤန့ၣ် နဟးကွၢ်ဃုအီၤတဖျါဘၣ်, အဃိ နမ့ၢ်ဟးဃုပှၤတဂၤဂၤလၢ VK အပူၤန့ၣ် နဟးဃုကီဒိၣ်မးန့ၣ်လီၤ. အဃိသတးဒီး တဲဝဲသီခါဝံရသူ မ့ၢ်သီခါလၢအမံၤဟူ, ဒီးမ့ၢ်သီခါလၢအတြီပှၤကီၤလၤသူအတၢ်ဘါတဂၤစ့ၢ်ကီး, အပူၤကွံာ် အဝဲလိာ်ကွဲ Facebook ဘၣ်ဆၣ် အဝဲဆီတလဲက့ၤဝဲဒၣ်လၢ VK လၢ Russia အတၢ်, ဒီးမ့ၢ်လၢ VK န့ၣ် တဲဝဲ နသူတၢ်ကတိၤလၢအဆူၣ်သ့, ကီၤလၤဝါကိးဝဲဒၣ်လၢ hate speech, ဘၣ်ဆၣ်တနံၤညါအံၤန့ၣ် VK န့ၣ် block ဝဲဒၣ်သီခါဝံရသူန့ၣ်လီၤ. ဟဲသးအဂ့ၢ်အကျိၤဒ်လဲၣ်ခီန့ၣ် ပတဲတဘၣ်ဘၣ်, မ့ၢ်လၢမနုၤအဂ့ၢ်အကျိၤလဲၣ်. ယဆိကမိၣ်သးလၢနမ့ၢ်တမၤကမၣ် အ social media အဝဲ VK အတၢ်ဘျၢဘၣ်ဒီး ယဆိကမိၣ်သးလၢပှၤတ block နၤဘၣ်, ကဘၣ်ကမၣ်တခါခါ ယဆိကမိၣ်သးဒ်န့ၣ်မ့ၢ်နီၤ. အဃိသတးဒီးန့ၣ် တဲဝဲဒၣ်တၢ်လၢ VK န့ၣ် ဒ်သိးယတဲမုၢ်ကီးန့ၣ် အတၢ်ဘံၣ်တၢ်ဘၢန့ၣ် အိၣ်အါန့ၢ်ဒံး Facebook ဒံး, တၢ်လၢ Facebook န့ၣ် ပှၤလၢအတကဲနသကိးဘၣ်န့ၣ် နဆွံလီၤအမံၤဘျီန့ၣ် န search နဟးဃုအီၤန့ၣ် နဟးဃုဘၣ်လီၤ Facebook, မ့မ့ၢ်လၢ VK န့ၣ် တဲဝဲဒၣ်နမၤယၤန့ၣ်တသ့ဘၣ် နဟးဃုတဘၣ်ဘၣ်, မ့တမ့ၢ်နသကိးဘၣ်န့ၣ် တၢ်အဃိသတးဒီး တဲဝဲဒၣ်အတၢ်ဘံၣ်တၢ်ဘၢန့ၣ် အိၣ်အါန့ၢ်ဒံး အဝဲ Facebook ဖးဒိၣ်ညါ, ဒီးတဲဝဲဒၣ်လၢနသူတၢ်ကတိၤလၢအဆူၣ်န့ၣ်သ့စ့ၢ်ကီး, တဲဝဲဒၣ်လၢ VK အပူၤန့ၣ်, အဃိသတးဒီးအဝဲန့ၣ်မ့ၢ်တၢ်တခါန့ၣ် တဲညီလိၤလိၤလၢယတထံၣ် ယတလိာ်ကွဲဘၣ်နီတဘျီဘၣ်, ဒီးယဆိကမိၣ်သးလၢယမ့ၢ်လိာ်ကွဲနာ်က့ မ့ၢ်ပှၤကညီလၢအဂဲၤ VK မ့ၢ်အိၣ်က့ၤဧါ ယတဲတဘၣ်ဘၣ်. ဘၣ်ဆၣ်နာ်က့ဒီးန့ၣ် တနံၤညါဒီးတၢ်ကစီၣ်ဒီးပာ်ဖျါထီၣ်ဝဲဒၣ်လၢသီခါဝံရသူ အ VK လၢအဂဲၤလိာ်ကွဲဝဲဒၣ်န့ၣ် ဘၣ်တၢ် block ကွံာ်အီၤ တစိၢ်တလီၢ်, ယိၤတဲဝဲဒၣ်လၢ ชั่วคราว, တၢ်လၢ ชั่วคราว န့ၣ် တစိၢ်တလီၢ်နီၤ, တမ့ၢ်လၢလီၤစိၤလီၤထီဘၣ်. အဃိသတးဒီးအဝဲအံၤန့ၣ် မ့ၢ်တၢ်ဂ့ၢ်တၢ်ကျိၤဖုၣ်ဖုၣ်ကိာ်ဖိ လၢအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်န့ၣ်လီၤ. ဒီးတခါကဒီး တနံၤညါအံၤန့ၣ် မ့ၢ်ဝဲဒၣ်လါ September ထီၣ်ဝဲဒၣ် 11 သီ လၢကီၤလၤဝါဃီန့ၣ် ကိးဝဲဒၣ်လၢ 911 911 တနံၤညါအံၤလီၤ. ပနီၣ်ဘၣ်က့ၤလၢနံၣ် 2001, 2001, 2001 ဖဲလၢပှၤ Al Qaeda သ့ၣ်တဖၣ် အဝဲ လဲၤမၢဆူၣ်ဝဲဒၣ်ပှၤနီၣ်ကဘီယူၤ လၢကဘျၢၣ်ဝဲဒၣ်အမဲရကၤ အတၢၣ်ဖးထီလၢပကိးဝဲဒၣ်လၢ World Trade Center တနံၣ်ညါအံၤန့ၣ် ထီၣ်ဘးဝဲဒၣ် 17 နံၣ်လံန့ၣ်လီၤ. အဝဲန့ၣ် တၢ်ဂ့ၢ်တၢ်ကျိၤအဟဲထီၣ်သးခီၣ်ထံးခီၣ်ဘိန့ၣ် မ့ၢ်ဒၣ်တၢ်ဘူၣ်တၢ်ဘါအဂ့ၢ်အကျိၤန့ၣ်လီၤ. မ့ၢ်ဒၣ်ပှၤကီၤလၤသူသ့ၣ်တဖၣ် ထံၣ်ဝဲဒၣ်ဒီးတဲဝဲဒၣ်လၢ ပှၤကီၤလၤဝါလၢအမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် မၤအၢမၤသီအသူဝဲ လၢကီၢ်အါဘ့ၣ်အပူၤ အဃိသတးဒီးန့ၣ် အသူဝဲသ့ၣ်တဖၣ်န့ၣ် သူဝဲဒၣ်တန့ၢ်ဘၣ် ဒီးကဘၣ်မၤကၣ်က့ၤဝဲဒၣ်န့ၣ်လီၤ. အသူဝဲသ့ၣ်တဖၣ်တဲဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ် လၢတၢ်ဘူၣ်တၢ်ဘါအဃိသတးဒီး ကဲထီၣ်က့ၤဝဲဒၣ် တၢ်မၤဒိးမၤကၣ်လၢအဒိၣ်ဒိၣ်မုၢ်မုၢ် ပှၤသံလၢအကထိသ့ၣ်တဖၣ်လၢတၢးသ့ၣ်တဖၣ်န့ၣ်အပူၤန့ၣ်လီၤ. အဃိသတးဒီးအဝဲန့ၣ် မ့ၢ်တၢ်ဘူၣ်တၢ်ဘါအသဟီၣ် အဃိသတးဒီး လၢပဝဲဒၣ်ကီၢ်သူလ့ၤအပူၤစ့ၢ်ကီး ပတဆၢထံၣ်ဘၣ်ဃးဒီးတၢ်လီၤမုၢ်လီၤဖး တၢ်လီၤမုၢ်လီၤပြံပြါ ဘၣ်ဃးဒီးတၢ်ဘူၣ်တၢ်ဘါန့ၣ်လၢၤဘၣ်. အပူၤကွံာ်န့ၣ် ပထံၣ်ဘၣ်လံ. အပူၤကွံာ်န့ၣ် ကီၢ်သူလ့ၤ လီၤဖး ကဲထီၣ်ဝဲဒၣ်လၢခိၣ်ဖၢၣ်ဘီ ဖဲန့ၣ်ခါန့ၣ် ခိၣ်ဖၢၣ်ဘီလီၤနီၤ. ဘၣ်ဆၣ်နာ်က့ဒီး လၢခံဒီးခိၣ်ဖၢၣ်ဘီန့ၣ် ပိာ်ဖးဒီးကဲထီၣ်သး တဒူၣ်ဝံၤတဒူၣ် တဒူၣ်ဝံၤတဒူၣ်ဒံး. အဃိသတးဒီးန့ၣ် မုၢ်မဆါတနံၤညါအံၤန့ၣ် ပထံၣ်ဘၣ်လၢတနီၤနီၤန့ၣ် ကအဲၣ်ဒိးခွဲးဖးဝဲဒၣ်ဒံး ဘၣ်ဃးဒီးတၢ်ဘူၣ်တၢ်ဘါ အဃိသတးဒီး မ်တၢ်သုတမၤအသးဒ်န့ၣ်လၢၤတဂ့ၤ. ပလီၤမုၢ်လီၤဖးလၢတၢ်ဘူၣ်တၢ်ဘါတဘျီန့ၣ်ဘၣ်လံ. စးထီၣ်လၢပလီၤမုၢ်လီၤဖးလၢတၢ်ဘူၣ်တၢ်ဘါတဘျီန့ၣ် ပကီၢ်သူလ့ၤန့ၣ် မၤသးဒ်သိးဒီးပကတဲတ့ၢ်မးလၢပှၤဆိးက့ လၢအတၢ်ဆါတဘျါက့ၤဒံးဘၣ်န့ၣ်လီၤ. ဂံၢ်ဘါလီၤကၢ် အဝဲန့ၣ်ပထံၣ်ဘၣ်လံ အဃိသတးဒီး ပတဆၢမုၢ်လၢ်ဒ်န့ၣ်လၢၤဘၣ်. ခါခါအံၤခီန့ၣ် မ့ၢ်သ့မ့ၢ်ဘၣ်န့ၣ်ဒီး ဒ်သိးယတဲတ့ၢ်န့ၣ်လီၤ ပဆၢထံၣ်ဘၣ်က့ၤလၢတၢ်အိၣ်ဃူအိၣ်ဖိးကျဲၤဃူကျဲၤဖိးလိာ်က့ၤသး, မ့ၢ်ကမၣ်လၢပျဲၢ်ဒီးပျဲၢ်ဘှီ မ့ၢ်ကမၣ်လၢခိၣ်နၢ်ဒီးခိၣ်နၢ်ဘၣ်ဘှီ, အဝဲန့ၣ်မ့ၢ်တၢ်လၢပဆၢထံၣ်ဘၣ်အဒိၣ်ကတၢၢ်န့ၣ်လီၤ. တနံၤညါန့ၣ်မ့ၢ်တၢ်ဂ့ၢ်ဖုၣ်ဖုၣ်ကိာ်ဖိ လၢ VK blog ဝဲဒၣ်သီခါဝံရသူ တစိတလီၤ, ဒီးအဝဲ World Trade Center ဘၣ်တၢ်ဘျၢၣ်အီၤဒီးကဘီယူၤန့ၣ် ထီၣ်ဘးဝဲဒၣ် 17 နံၣ် ခီဖျိလၢတၢ်ဘူၣ်တၢ်ဘါအဃိ, အဃိသတးဒီး ပတဆၢထံၣ်ဘၣ်လၢပပှၤကလုာ်ပှၤကညီအကျါ လီၤဖးလၢတၢ်ဘူၣ်တၢ်ဘါလၢၤဘၣ်. တနံၤညါန့ၣ် ကတိၤပှၤစၢၤပှဲၤအံၤလီၤ. တၢ်ဘျုးဒိၣ်မးလီၤ.